ဘူၣ်သးစူၤလီၤနီၤ, ပသရၣ်မုၣ်လၢ ကဟ့ၣ်ခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါန့ၣ် ဟဲဝဲတတုၤဒံးအဃိ, ပကသးဝံၣ်စံးထီၣ်ပတြၢၤကစၢ်သးဘိယွၤအသီတယုၢ်နီၤ. 130. အတၢ်အဲၣ်ဖျါအါထီၣ်ကိးနံၤ အိၣ်ဝဲဒၣ်သၢဆၢ, ပကသးဝံၣ်အီၤကိးဆၢဒဲးန့ၣ်တက့ၢ်. ကစၢ်ယ့ၣ်ၡူးအတၢ်အဲၣ်ယစိၤ မ်မုၢ်မၤလဲၣ်, အဘျုးထူးတီၤပတဲလၢတသ့ ပှၤသးတီယၤတမၢန့ၣ် ယ့ၣ်ၡူးယဃုယဲၢ်, ယတ့ၢ်မၤမၤစၢၤနီတထံၣ်န့ၣ် ယသ့ၣ်ညါသိးအဘျုး ယတၢ်အဲၣ်အီၤအိၣ်ထီၣ်, တုၤအဝဲပှဲၤက့ၤယၤလၢအသွံၣ် အတၢ်မၤစၢၤယၤ ယတီနီတီနၤ ပှၤပှၤအတၢ်အဲၣ် ယဖျါအါထီၣ်ကိးနံၤ ဖဲယရ့လိာ်ယသးနီၢ်အီၤ အဲၣ်ယၤကွံယၤ, ဃ့လၤဝဲအါန့ၢ်မုၢ်ထၢၣ်ကပီၤ ဒီးတနံၤဘၣ်တနံၤ အတၢ်ဘျုးတၢ်ဖှီၣ်အါ, ယထီၣ်နိထီၣ်ယသ့ၣ်ညါယဲလီၤ. ယသ့ၣ်ညါသိးအဘျုး ယတၢ်အဲၣ်အီၤအိၣ်ထီၣ်, တုၤအဝဲပှဲၤက့ၤယၤလၢအသွံၣ် အတၢ်မၤစၢၤယၤ ယထီၣ်နိထီၣ်နၤ ပှၤပှၤအတၢ်အဲၣ် ယဖျါအါထီၣ်ကိးနံၤ တၢ်သးအုးနီၢ်တၢ်ဘါယွၤလၢမၤယၤအခါ, သုမၤစဲးဖိဃာ်ယၤကျၢၤမၤလဲၣ် မုၣ်ကီၤလံၢ်မၤတံာ်တာ်ကိးသူကိးသးမ့ၢ်မၤ, မဲာ်ထံကျါအတၢ်အဲ တၢ်ဘျုးဒိၣ်နီၢ်မးလီၤ. သရၣ်မုၣ်ဟဲတုၤဝဲဒၣ် ဂ့ၤဂ့ၤဘၣ်ဘၣ်လံအဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. ခဲအံၤန့ၣ် ပကဖးဒိကနၣ်လံာ်စီဆှံတဆၢ ဒ်ပသရၣ်မုၣ်လၢ ကဟ့ၣ်ခီဟ့ၣ်နီၤပှၤလၢကစၢ်သးဘိယွၤအကလုၢ်ကထါဃုထၢတံၢ်လံဝဲအသိးလီၤ. ဖျါဖဲအ့းဖ့းစူးအဆၢဒိၣ် 6 အဆၢဖိ 18, အ့းဖ့းစူးအဆၢဒိၣ် 6 အဆၢဖိ 18, ဘါထုကဖၣ်တၢ်လၢကယဲၢ်တၢ်ဘါထုကဖၣ်, ဒီးတၢ်ဃ့ကညးကိးကတီၢ်ဒဲးလၢသုသူၣ်ကံၢ်သးလဲ, ဒီးဆိးသီသပှၢ်ပှၢ်လၢတၢ်န့ၣ်အဂ့ၢ်, ဒီးဘါထုကဖၣ်န့ၢ်ပှၤစီဆှံခဲလၢာ်အဂီၢ်. မုၢ်ဂီၤနၣ်ရံၣ်အံၤလီၤ. ပှၤလၢကဟ့ၣ်ခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါန့ၣ် မ့ၢ်ဝဲဒၣ် ပသရၣ်မုၣ်ရဲၣ်ထူလီၤ. အခဲအံၤန့ၣ် ပဟ့ၣ်လီၤတၢ်ဆၢကတီၢ်လၢအဝဲအစုပူၤလၢလၢပှဲၤပှဲၤန့ၣ်လီၤ. အဆိန့ၣ် ယစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မးလီၤ. လၢတၢ်ဒီဖျၢၣ်ညါလီၤ. စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး, ဒီးလီၤဆီဒၣ်တၢ် လၢပဆီထံသီတၢ်အိၣ်ဖှိၣ်ဖဲအံၤလၢတၢ်ဘါယွၤသရိာ်န့ၣ် ယတဟဲတုၤပူၤနီတဘျီဘၣ်, အဝဲအံၤအဆိကတၢၢ်လီၤ. ယစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ယစံးဘျုးဘၣ်စ့ၢ်ကီး ပဖိဒိၣ်ခွါသရၣ်ဒိၣ် အဝဲနီၢ်ကစၢ်ဒၣ်ဝဲစ့ၢ်ကီး ဟ့ၣ်ယၤ တၢ်ခွဲးတၢ်ယာ်လၢမုၢ်တဂီၤညါအံၤလၢမ့ၢ်ဂီၤထီၣ်သၢ တၢ်ဘူၣ်တၢ်ဘါ တၢ်ဆၢကတီၢ်ဒ်အဃိဒီး ယစံးဘျုးဘၣ်အီၤဒိၣ်မးန့ၣ်လီၤ. ယစံးဘျုးဘၣ်စ့ၢ်ကီးယွၤအပှၤဂီၢ်မုၢ်သ့ၣ်တဖၣ် လၢပဟဲဘူၣ်သကိးဘါသကိးယွၤ ဒီးပာ်စီဆှံထီၣ်ပသးလၢကစၢ်ယွၤအခီၣ်ထံးမဲာ်ညါ လၢမုၢ်တဂီၤညါအံၤအဃိဒီး ယစံးဘျုးဘၣ်ယွၤအပှၤဂီၢ်မုၢ်သ့ၣ်တဖၣ်ဒိၣ်မးန့ၣ်လီၤ. လံာ်စီဆှံဖဲမုၢ်ကၢၢ်ပသရၣ်မုၣ်ဖးဖျါထီၣ်ဝဲန့ၣ် ဘၣ်ဃးဒီးတၢ်ထုကဖၣ်လီၤ. အဃိသတးဒီးကတီၢ်ဒီးနၣ်ရံၣ်ခဲလၢတၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးန့ၣ် ကမၤသကိးတၢ်ဂ့ၢ်မ့ၢ်ဝဲဒၣ် ပှၤခရံာ်ဖိဒီးတၢ်ထုကဖၣ်လီၤ. ပှၤခရံာ်ဖိဒီးတၢ်ထုကဖၣ် ပသ့ၣ်ညါလၢပဝဲပှၤလၢအစူၢ်က့ၤနာ်က့ၤကစၢ်ယွၤကိးဂၤဒဲးန့ၣ် ပမၤတၢ်သ့ခဲလၢာ်န့ၣ် ပမၤသ့ခီဖျိဒၣ်လၢတၢ်ထုကဖၣ်လီၤ. လၢပဂံၢ်ပဘါဒၣ်ဝဲ ပလဲၤခီဖျိအီၤတသ့ဘၣ်. ပကွၢ်ကဒါက့ၤ ဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ်န့ၣ် အိၣ်ထဲတၢ်ကီတၢ်ခဲ တၢ်ဒုးတၢ်ယၤ တၢ်ဘၣ်ယိၣ်သးအုးသ့ၣ်တဖၣ်လီၤ. တၢ်သ့ၣ်တဖၣ်အံၤ ပမၤတၢ်မနုၤမးတသ့ဘၣ်. အိၣ်ဒၣ်လၢပဘၣ်ဘါထုကဖၣ်လီၤ. ကစၢ်ယွၤလၢအသ့တၢ်လၢာ်တဂၤန့ၣ် ကမၤစၢၤပှၤန့ၣ်လီၤ. ဒီးပသ့ၣ်ညါလၢတၢ်ထုကဖၣ်န့ၣ် မ့ၢ်စ့ၢ်ကီးစုကဝဲၤအဂ့ၤကတၢၢ် လၢပကတြီဆၢကွံာ်စ့ၢ်ကီး ပဒုၣ်ပဒါသ့ၣ်တဖၣ်စ့ၢ်ကီးန့ၣ်လီၤ. အဃိလၢမုၢ်တဂီၤညါအံၤ လၢတၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢကစၢ်ယွၤအကလုၢ်ကထါန့ၣ် တၢ်ဂ့ၢ်ပကမၤလိသကိးဒၣ်ထဲတဘီဧိၤန့ၣ်လီၤ. တၢ်ဂ့ၢ်ထဲတဘီန့ၣ်မ့ၢ်ဒၣ် ထဲတဘီန့ၣ်မ့ၢ်ဒၣ် ခီဖျိတၢ်ထုကဖၣ်န့ၣ် ကစၢ်ယွၤမၤသကိးတၢ်ဒီးပှၤဖဲလၢပသးဘၣ်ဖှီၣ်အခါလီၤ. ခီဖျိလၢတၢ်ထုကဖၣ်န့ၣ် ကစၢ်ယွၤမၤသကိးတၢ်ဒီးပှၤဖဲလၢပသးဘၣ်ဖှီၣ်အခါလီၤ. ပဝဲ ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် တဘျီဘျီန့ၣ် ပအိၣ်ဒီးတၢ်သးဘၣ်ဖှီၣ်ဘၣ်ယာ် လၢပတၢ်အိၣ်မူတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤစ့ၢ်ကီးန့ၣ်လီၤ. ပမ့ၢ်ကွၢ်လၢလံာ်စီဆှံအပူၤန့ၣ် စီၤအ့လကါနၤ, စီၤအ့လကါနၤ အဝဲအိၣ်ဒီးအမါခံဂၤ လၢအမံၤမ့ၢ်ဝဲဒၣ် နီၢ်ဃၤနၤဒီးနီၢ်ပနံးနၤန့ၣ်လီၤ. မ့မ့ၢ်နီၢ်ဃၤနၤန့ၣ် အဝဲအဖိတအိၣ်ဘၣ်. မ့မ့ၢ်နီၢ်ပနံးနၤန့ၣ် အဝဲအဖိအိၣ်လီၤ. ခီဖျိနီၢ်ဃၤနၤန့ၣ် အဝဲအဖိတအိၣ်ဘၣ်အဃိသတးန့ၣ် အဝဲအတၢ်သးဘၣ်ဖှီၣ်ဘၣ်ယာ်သ့ၣ်တဖၣ်အိၣ်လီၤ. ဘၣ်ဆၣ်က့ဒီး အဝဲမ့ၢ်ပှၤတဂၤလၢဂၢ်လီၤသးလၢတၢ်ထုကဖၣ်, ဂၢ်လီၤသးလၢတၢ်ထုကဖၣ်နီၢ်နီၢ်အဃိသတးန့ၣ် သ့ၣ်ညါလၢအဝဲ ကစၢ်ယွၤဒိကနၣ်အတၢ်ထုကဖၣ် ဒီးအဝဲဒိးန့ၢ်ဘၣ်ဝဲအဖိစ့ၢ်ကီးန့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်က့ၤစ့ၢ်ကီးလၢ ပမ့ၢ်ကွၢ်ဖဲ 2 စီၤပၤအဆၢဒိၣ် 20 အဆၢဖိ 1 တုၤလၢ 6, 2 စီၤပၤအဆၢဒိၣ် 20 အဆၢဖိ 1 တုၤလၢ 6 န့ၣ် ဖဲန့ၣ်ပကထံၣ်ဘၣ် ဘၣ်ဃးဒီး စီၤဃံးစကံယၤအဂ့ၢ်န့ၣ်လီၤ. စီၤဃံးစကံယၤ အဝဲဆါဝဲဒၣ်, အဝဲဆါ ခီဖျိတၢ်ဆူးတၢ်ဆါ, တၢ်လၢတၢ်ဆူးတၢ်ဆါန့ၣ် မ့ၢ်ဘၣ်ပှၤန့ၣ် ပသးဘၣ်ဖှီၣ်ဘၣ်ယာ်စ့ၢ်ကီးန့ၣ်လီၤ. အဝဲဆါဝဲဒၣ် ဒီးဖဲန့ၣ်န့ၣ် ဝံယၡါယၤန့ၣ်လဲၤဝဲ, လဲၤဝဲ, ဒီးမၤလိာ်ဝဲဒၣ်အပှၤဟံၣ်ဖိသ့ၣ်တဖၣ်, လဲၤတဲ တဲဒ်အံၤ, ကစၢ်ယွၤတဲဝဲဒၣ်လၢ မၤလိာ်နပှၤဟံၣ်ဖိ, ခဲအံၤန့ၣ် တၢ်ဆူးတၢ်ဆါလၢအဘၣ်နၤသ့ၣ်တဖၣ်န့ၣ် နကသံလီၤ, နတမူလၢၤဘၣ်. ဖဲန့ၣ်ဘီန့ၣ် အဝဲအိၣ်ဒီးတၢ်သူၣ်အုးသးအုး တၢ်သးဘၣ်ဖှီၣ်ဘၣ်ယာ်လီၤ. ဘၣ်ဆၣ်က့ဒီးအဝဲဃၣ်ဃီၤအသးလၢတၢ်ဒူၣ်ကပၤ, ဒီးအဝဲဘါထုကဖၣ်သပှၢ်ပှၢ်, ခီဖျိလၢအဝဲဘါထုကဖၣ်သပှၢ်ပှၢ်အဃိသတးန့ၣ်, ကစၢ်ယွၤဒိကနၣ်အတၢ်ထုကဖၣ်, ဒီးအဝဲ ကစၢ်ယွၤပာ်မူအါထီၣ်ဒံးအီၤအသီ 15 နံၣ်န့ၣ်လီၤ. အဝဲန့ၣ်မ့ၢ်ခီဖျိလၢတၢ်ထုကဖၣ်အဃိ, ဖဲလၢသးဘၣ်ဖှီၣ်ဘၣ်ယာ်အဆၢကတီၢ်န့ၣ်လီၤ. အဃိသတးဒီး ဘၣ်ဃးဒီးတၢ်သးဘၣ်ဖှီၣ်ဘၣ်ယာ်န့ၣ် ယနီၢ်ကစၢ်ဒၣ်ယဲ အဲၣ်ဒိးအုၣ်သးစ့ၢ်ကီးန့ၣ်လီၤ. လၢပမၤကစၢ်ယွၤအတၢ်ဖံးတၢ်မၤအပူၤန့ၣ် တဘျီဘျီစ့ၢ်ကီးန့ၣ် ပသးဘၣ်ဖှီၣ်ဘၣ်ယာ်န့ၣ် အိၣ်ဝဲဒၣ်ကလုာ်မျိုးမျိုးလီၤ. လၢတၢ်ဆူးတၢ်ဆါအဃိမ့ၢ်ဂ့ၤ, ဒ်န့ၣ်အသိးတၢ်ဂ့ၢ်သ့ၣ်တဖၣ်အိၣ်ဝဲအကလုာ်ကလုာ်မျိုးမျိုးလီၤ. ဘၣ်ဆၣ်ဒီးပသ့ၣ်ညါလၢပှၤလၢအမၤစၢၤပှၤသ့န့ၣ် မ့ၢ်ဒၣ်ကစၢ်ယွၤန့ၣ်လီၤ. မ့ၢ်ဒၣ်ကစၢ်ယွၤန့ၣ်လီၤ. နီၢ်ကစၢ်ဒၣ်ယဲလၢတၢ်သးခုကစီၣ်တၢ်ဖံးတၢ်မၤ တၢ်ကွၢ်ဆၢၣ်မဲာ် လၢတၢ်သးဘၣ်ဖှီၣ်ဘၣ်ယာ်န့ၣ် မ့ၢ်ဒၣ်တၢ်ဆူးတၢ်ဆါ ဖဲလၢ 2000 အနံၣ်န့ၣ်, 2000 အနံၣ်န့ၣ် ယသရၣ်န့ၣ် အဝဲဘၣ်ဆူးဘၣ်ဆါ, ဘၣ်ဆူးဘၣ်ဆါလၢအမ့ၢ်ဝဲဒၣ် တၢ်ဆါန့ၣ်မ့ၢ်ဝဲဒၣ် တၢ်ပသိၣ်ဆါလီၤန့ၣ်, တၢ်ပသိၣ်ဆါ, ဒီးဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါန့ၣ် သးလီၤဘှံးလီၤတီၤလီၤ. အဝဲဒၣ်သးကလီၤဘှံးလၢယဲနာ်က့ သးလီၤဘှံးသးဘၣ်ဖှီၣ်ဘၣ်ယာ်လီၤ. ဘၣ်ဆၣ်က့ ယတဲကစၢ်ယွၤဧၢ, တၢ်ကွၢ်ဆၢၣ်မဲာ်ဒ်အံၤန့ၣ် ယနာ်နၤသပှၢ်ပှၢ်လၢ တမ့ၢ်လၢယကကွၢ်ဆၢၣ်မဲာ်အီၤလီၤစိၤလီၤထီဘၣ်. မုၢ်တနံၤန့ၣ် နကတဲာ်ကတီၤန့ၢ်ယၤတၢ်ဆိၣ်ဂ့ၤသပှၢ်ကတၢၢ်လီၤ. ယအိၣ်ဒီးတၢ်နာ်ဂၢၢ်ဂၢၢ်ကျၢၤကျၢၤဒ်န့ၣ်လီၤ. ဒီးဖဲလၢ 2000 နံၣ်န့ၣ် အဝဲတနံၤန့ၣ် လၢဟါခီ ဘၣ်လၢဂီၤခီ မုၢ်ဆါခီဖဲန့ၣ်အဆၢကတီၢ်, မုၢ်ဆါခီဖဲန့ၣ်အဆၢကတီၢ်န့ၣ် ယဖီဒုးအီၣ်တၢ်န့ၣ် မ့ၢ်ဒၣ်လၢ ဘီၣ်အန့ၣ်အစၢ်စၢ်ဖိခါန့ၣ် အခိၣ်ထီၣ်အစၢ်စၢ် ယသွဲၣ်ပြံကဒံဖိ ယဆီဝဲ ယဒိးဘျဲအီၤန့ၢ်အီၤ, ပဒိးဘျဲအီၤန့ၢ်အီၤ, ဒီးဖဲန့ၣ်အဆၢကတီၢ်န့ၣ် အဝဲ ခီဖျိတၢ်ဆူးတၢ်ဆါအဃိသတးန့ၣ် တၢ်ဃံးတၢ်စ့စ့ၢ်ကီးပိာ်ထီၣ်အခံလီၤ. တၢ်ဃံးတၢ်စ့စ့ၢ်ကီးပိာ်ထီၣ်အခံလီၤ. တၢ်အီၣ်တၢ်အီစ့ၢ်ကီး တမ့ၢ်တၢ်အလၢအပှဲၤဘၣ်. ဘၣ်ဆၣ်က့ဒီး ပတလီၤဒိသးဝံၤဘၣ်, ပအီၣ်ဘၣ်အီဘၣ်ကစီဒီ, ဒီးယဒိးဘျဲအီၤန့ၢ်အီၤ ဘီၣ်, ဒီးအဝဲအီဝဲဝံၤ, အီဝဲဝံၤတတီၤဝဲ, မၤဒ်လဲၣ်န့ၣ် အဝဲသကိးလီၤ. သကိး သကိး သကိးဒီး သကိးလီၤတဘျီဃီလီၤထဲအသွံၣ်လီၤ. သကိးဒီးဟဲလီၤထဲအသွံၣ်လီၤ ကဘၣ်ညါအန့ၣ်ထံဆဲးဖီ ဖးဒိၣ်ယံတဘ့ၣ်ညါသ့ၣ်, တမ့ၢ်လၢအဖးဒိၣ်ကံဆဲဘၣ် လၢဟဲဆံးလီၤတဆဲန့ၣ်, ဒီး အဝဲမ့ၢ်သကိးအခါန့ၣ် အဝဲတဲသးဒဲး တဲယၤတဲယၤဒဲး, လူသးလၢထံဒဲး, လူသးလၢထံခုၣ်, ဒီးယလူပသံအီၤလၢထံခုၣ်တခါ, ပှဲၤညီတၢ်စံၣ်ဘီဖးဒိၣ်ယံတဖျၢၣ်န့ၣ် ယလူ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 , အဝဲမ့ၢ်သကိးလီၤဟဲလီၤအသွံၣ် သကိးလီၤဟဲလီၤဟဲလီၤ အါအါဂီၢ်ဂီၢ်ပသ့အီၤ, ဘျီအဝဲလီၤဝါ နကွၢ်လီၤဝါ, ဒီးယဆိကမိၣ်လၢယသးပူၤဒီးယဘါထုကဖၣ်ကစၢ်ယွၤဧၢ, ယဘါထုကဖၣ်လၢဒ်လီၤ ကစၢ်ယွၤဧၢ, နမ့ၢ်ထံၣ်လၢ ယသရၣ်တဂၤအံၤန့ၣ် ကမူဒီးကမၤဒ်နတၢ်သးခုကစီၣ်ဒီးကဲဘျုးကဲဖှိၣ်န့ၣ် ကစၢ်ယွၤဧၢ, တဘၣ်ဒုးသံဒံးအဂီၢ်တဂ့ၤ, ဒီးပကမူဒီးပကမၤဒ်နတၢ်သးခုကစီၣ်တၢ်ဖံးတၢ်မၤထွဲဘၣ်ထွဲဘၣ်ဒ်တၢ်သ့တၢ်လၢ်လၢအိၣ်ဒီးပှၤ, ပတမ့ၢ်အီၤပှၤကူၣ်ဘၣ်ကူၣ်သ့ဘၣ်, ဘၣ်ဆၣ်က့ဒ်နအဲၣ်ပှၤဒီးနဟ့ၣ်ပှၤ တၢ်သ့တၢ်လၢ်အသိးန့ၣ် ပကမူဒီးပကမၤဘၣ်ဒ်နတၢ်ဖံးတၢ်မၤထွဲဘၣ်ထွဲဘၣ် ဘၣ်ဆၣ်က့ဒီးကစၢ်ဧၢ, တမ့ၢ်ဖဲယသးဘၣ်ဖဲဒၣ်နသးလီၤ. ယဘါထုကဖၣ်ဒ်န့ၣ်လီၤ. ဒီး အဝဲသကိးတကူးဘီန့ၣ် အိၣ်တတီၤဘီအတၢ်မၤအသးသီ ဟဲကိးညၣ်လီၤတစဲးဘီ, အန့ၣ်ကထီၣ်ဝဲဒၣ်တၢ်ဖီခိၣ်တခါန့ၣ် အိၣ်ဒၣ်ဆံးဆံးဖိလီၤ ဖုၣ်ဖုၣ်ဖိလီၤ. နာ်က့န့ၣ်ထီၣ်ဝဲမးတပာ်လၢၤဘၣ်, ထီၣ်ဝဲတပာ်လၢၤဘၣ် အဘျီ ပဘၣ်စိာ်ထီၣ်ဖဲန့ၣ်ဘီန့ၣ် အဝဲပဖှူထီၣ်က့ၤအီၤလၢသနၢၣ်သဖၠူၣ်ဒၣ်ဝဲ တၢ်နၢမူနၢဆှီ, ဘျီတၢ်ဟဲကိးညၣ်လီၤတစဲးတစဲး, ဘျီလၢခံန့ၣ် အဝဲအတၢ်ဆါန့ၣ် ပတံၤတဂၤန့ၣ် အတံၤတဂၤန့ၣ်တဲဝဲဒၣ်ဒ်ဒီး, သရၣ်ဧၢ နသးလဲၤကူစါနသးလၢ ဒဲကဝီၤဧါ, လၢမဲဆီးဖဲန့ၣ်ဧါ, လၢဘဲကျိး, လၢဘဲကျိးဖဲန့ၣ်, ဒီး ယတဲအီၤ လဲၤစ့ၢ်ကီး ဖဲန့ၣ်အခါန့ၣ် ယဖိအိၣ်လၢ ယဖိအိၣ်ဒံးလၢလွံၢ်ဂၤဒံးလီၤ. ခဲန့ၣ်ယဖိအိၣ်ဝဲဒၣ်နွံဂၤ, ဖဲန့ၣ်အခါန့ၣ် ယဖိအိၣ်လၢလွံၢ်ဂၤဒံးလီၤ. အဆံးဖိတဂၤန့ၣ်အိၣ်ဒံးလၢ 4 လါဖိလီၤ. ယတဲအီၤလဲၤစ့ၢ်ကီး နတၢ်ဆါ လဲၤကူစါနသးဒ်သိးနတၢ်ဆါကဘျါက့ၤဂ့ၤဂ့ၤဘၣ်ဘၣ်. ယဲယၤန့ၣ်ယအိၣ်တ့ၢ်ဒီးယဖိအဆံးဟဲနာ်က့န့ၣ်တလိၣ်ဘၣ်. ကစၢ်ယွၤအံးထွဲကွၢ်ထွဲပှၤဒီးပတၢ်ဖိလံၤပျဲၢ်ဘီၣ်ဒီပုၢ်ဒီဝဲၢ်ထဲန့ၣ် အိၣ်လၢပကပိာ်ကပၤဒီးပကကွၢ်ထွဲမၤစၢၤပှၤလီၤ. အဃိသတးန့ၣ် လဲၤကူစါစ့ၢ်ကီးနသးဟီ ဒ်သိးနတၢ်ဆါကဘျါ, ဒီးဖဲန့ၣ်အတံၤတဂၤန့ၣ် အတၢ်လဲၤဆှၢအီၤ, လဲၤဆှၢအီၤဒီး လၢကစၢ်ယွၤအဘျုးတၢ်ဆိၣ်ဂ့ၤန့ၣ် ပမ့ၢ်တဲလၢအဖုၣ်န့ၣ် အဝဲအတၢ်ဆူးတၢ်ဆါဘျါက့ၤဝဲ ဂ့ၤဂ့ၤဘၣ်ဘၣ်, ဒီးဆၢကတီၢ်ခဲအံၤန့ၣ် ပမၤဘၣ်ကစၢ်တၢ်သးခုကစီၣ်တၢ်ဖံးတၢ်မၤ ထွဲဘၣ်ထွဲဘၣ်လၢတၢ်လဲၤတၢ်က့ၤအပူၤအဃိသတးဒီး ယစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလၢဒိကနၣ်တၢ်ထုကဖၣ်အဃိန့ၣ်လီၤ. ဖဲလၢပသးဘၣ်ဖှီၣ်ဘၣ်ယာ်အဆၢကတီၢ်န့ၣ် ပကတီၤလီၤဒီးဘါထုကဖၣ်န့ၣ်တက့ၢ်. ဒီးလၢတၢ်သးခုကစီၣ်တၢ်ဖံးတၢ်မၤအပူၤစ့ၢ်ကီးန့ၣ် ယပလၢၢ်ဘၣ်စ့ၢ်ကီးလၢကစၢ်ယွၤဆိၣ်ဂ့ၤယၤလီၤလိၢ်လီၤလးလီၤ. ကစၢ်ယွၤဆိၣ်ဂ့ၤယၤလီၤလိၢ်လီၤလး ဖဲလၢယအိၣ်ဒီးယဖိဆံးအခါန့ၣ် တၢ်ကီတၢ်ခဲအါမးလီၤ. တၢ်ကီတၢ်ခဲအါမးလီၤ. ဘၣ်ဆၣ်က့ဒီး တုၤမ့ၢ်ဖိဒိၣ်ထီၣ်ဒီး တဆီတဆီဒီး ကစၢ်ယွၤန့ၣ်ဆိၣ်ဂ့ၤယၤလၢတၢ်သးခုကစီၣ်တၢ်ဖံးတၢ်မၤလၢတၢ်လဲၤတၢ်က့ၤ ပဘၣ်ဘျုးဘၣ်ဆိၣ်လၢကစၢ်ယွၤ လၢအပူၤကွံာ်န့ၣ် ပဘၣ်ပထံန့ၣ်တဂ့ၤဘၣ်, ပထံန့ၣ်ပဘၣ်စ့အီၤလီၤ. ထံန့ၣ်တဂ့ၤအဃိသတးပဘၣ်စ့အီၤ. သနာ်က့ဒီးဆၢကတီၢ်ခဲအံၤန့ၣ် လၢကစၢ်ယွၤတၢ်ဆိၣ်ဂ့ၤအဃိသတးန့ၣ် ပခိၣ်ဘၣ်ထံလၢဟဲထီၣ်လၢအဂ့ၤလီၤ. တၢ်လၢထံန့ၣ် အရ့ဒိၣ်စ့ၢ်ကီးလီၤ. ပမ့ၢ်ဒိးန့ၢ်ဘၣ်ထံလၢအဂ့ၤန့ၣ် ပသးခုဒိၣ်မးလီၤ. အဃိသတးယဒိးန့ၢ်ဘၣ်ထံလၢအဂ့ၤအဃိသတးန့ၣ် ယစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး ယစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး. ထံအဝဲန့ၣ် နဘၣ်ခိၣ်အီၤယီၢ်ဝဲဒၣ် 220 ပ့ၣ်, 220 ပ့ၣ်မးဒီးန့ၢ်ဘၣ်ထံလၢအဂ့ၤလီၤ. အဃိယစံးဘျုးကစၢ်ယွၤ တကးဒံးဘၣ်န့ၣ် ယစံးဘျုးကစၢ်ယွၤဒိၣ်မးလၢ အဝဲကတဲာ်ကတီၤတၢ်ဆိၣ်ဂ့ၤလၢယဂီၢ်လီၤ, လၢပဝဲဟံၣ်ဖိဃီဖိအဂီၢ်လီၤ. ပဒိးန့ၢ်ဘၣ်ထံလၢအဂ့ၤလံ. ဒီးတကးဒံးဘၣ် ထံန့ၣ် ထံလၢအဂ့ၤဝဲအံၤန့ၣ် ပတလဲၤဒၢးဘၣ်အီၤဘၣ်. မ့ၢ်ခီန့ၣ် ခီဖျိလၢကစၢ်ယွၤဟ့ၣ်စ့ၢ်ကီးပှၤတၢ်ကူၣ်သ့, ကစၢ်ယွၤဟ့ၣ်စ့ၢ်ကီးယသရၣ်လၢတၢ်ကူၣ်သ့အဃိသတးန့ၣ် လၢအဝဲကဘှီထီၣ်ဟံၣ်အခါန့ၣ် အဝဲအိၣ်စ့ၢ်ကီးဒီးအတၢ်ကူၣ် လၢကဘၣ်မၤဒၣ်ထံအကျိၤ လၢကဘၣ်လဲၤနုာ်ဆူဟံၣ်ပူၤဒ်လဲၣ်ဒ်လဲၣ်န့ၣ် အဝဲန့ၣ် ကျဲၤဃာ်ဝဲအဃိသတးန့ၣ် လၢကစၢ်ယွၤအဘျုးတၢ်ဆိၣ်ဂ့ၤအဃိသတးန့ၣ် ပဝံၢ်လီၤဒီးထံန့ၣ်ဟဲဝဲဒၣ်န့ၣ်လီၤ. အဃိသတးန့ၣ် အဝဲအံၤန့ၣ် ပသ့ၣ်ညါလၢမ့ၢ်ကစၢ်ယွၤအဘျုးတၢ်ဆိၣ်ဂ့ၤလၢအဘၣ်ပဝဲဒၣ်ဟံၣ်ဖိဃီဖိန့ၣ်လီၤ. လၢတၢ်သးခုကစီၣ်တၢ်ဖံးတၢ်မၤတကးဒံးဘၣ် လၢအပူၤကွံာ်ဒ်ယတဲတ့ၢ်မုၢ်ကၢၢ်လီၤ. ခီဖျိတၢ်ဆူးတၢ်ဆါအဃိသတးန့ၣ် တၢ်ဃံတၢ်စ့ တၢ်တကူတလၢဘၣ် ဘၣ်ဆၣ်ခဲအံၤန့ၣ် တသ့ဖဲအသ့န့ၣ် လၢကစၢ်ယွၤအဘျုးတၢ်ဆိၣ်ဂ့ၤအဃိသတးန့ၣ် တၢ်အီၣ်တၢ်အီစ့ၢ်ကီး မ့ၢ်တၢ်အလၢအပှဲၤ လၢပအီၣ်ဒၣ်လဲာ်တလၢာ်ဘၣ်. အဃိသတးန့ၣ် ယပလၢၢ်ဘၣ်စ့ၢ်ကီးလၢကစၢ်ယွၤန့ၣ် ပမ့ၢ်မၤအတၢ်ဖံးတၢ်မၤ တုၤလီၤဝီလီၤန့ၣ် ကစၢ်ယွၤန့ၣ် ကဆိၣ်ဂ့ၤပှၤတုၤလီၤဝီလီၤလီၤ. ဆိၣ်ဂ့ၤပှၤတုၤလီၤဝီလီၤလီၤ. အဃိထဲတမံၤအီၤန့ၣ် ပကမၤအီၤတုၤလီၤဝီလီၤစ့ၢ်ကီးန့ၣ်လီၤ. အဃိသတးဒီးမုၢ်ဂီၤနၣ်ရံၣ်လၢတၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢကစၢ်ယွၤအကလုၢ်ကထါန့ၣ် မ့ၢ်ဒၣ်ပဝဲဒၣ်ပှၤခရံာ်ဖိတဖၣ်န့ၣ် ပကဘၣ်အိၣ်ဒီးတၢ်ထုကဖၣ်သပှၢ်ပှၢ်န့ၣ်လီၤ. မၤလိသကိးဒၣ်ထဲတဘီလၢအမ့ၢ်ဝဲဒၣ် ခီဖျိလၢတၢ်ထုကဖၣ်အဃိသတးန့ၣ် ဖဲလၢပသးဘၣ်ဖှီၣ်ဘၣ်ယာ်အဆၢကတီၢ်န့ၣ် ကစၢ်ယွၤန့ၣ်တလဲၤသဒၣ်ပှၤဘၣ်. ကစၢ်ယွၤန့ၣ်ဆိၣ်ဂ့ၤပှၤ, ကစၢ်ယွၤန့ၣ်မၤလၢမၤပှဲၤန့ၢ်ပတၢ်အလိၣ် ပတၢ်အမိၢ်န့ၢ်သးလီသ့ၣ်တဖၣ်ခဲလၢာ်န့ၣ်လီၤ. အဃိမုၢ်တဂီၤအံၤ ကစၢ်ယွၤအကလုၢ်ကထါလၢဟ့ၣ်ဂံၢ်ဟ့ၣ်ဘါပှၤအံၤ ပကမူထွဲမၤထွဲအီၤ, ဒီးပကအိၣ်ဒီးတၢ်ထုကဖၣ်တၢ်စူၢ်တၢ်နာ်ဂၢၢ်ဂၢၢ်ကျၢၤကျၢၤလၢကစၢ်ယွၤအပူၤ တုၤလၢပတၢ်သးလၢခံကတၢၢ်တစုန့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢမုၢ်တဂီၤညါအံၤ ခီဖျိလၢကစၢ်ယွၤအကလုၢ်ကထါစ့ၢ်ကီးန့ၣ်လီၤ. မ်ကစၢ်ယွၤဆိၣ်ဂ့ၤကလုၢ်ကထါဒီးမူလၢပပူၤကိးဂၤဒဲးတက့ၢ်. တၢ်ဘျုး. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်မၤက့ၤ ပသရၣ်မုၣ် ဒိၣ်နီၢ်မးလၢ ဟ့ၣ်ဂံၢ်ဟ့ၣ်ဘါပှၤလၢကစၢ်သးဘိယွၤအကလုၢ်ကထါအဃိန့ၣ်လီၤ. ဒီး မုၢ်ဂီၤနၣ်ရံၣ်အံၤ ပှၤလၢကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ်ပဖုသရၣ်ဒိၣ်လ့ဒိၣ်န့ၣ်လီၤ. ဒီး တနံၤညါအံၤ ပှၤလၢအချုးန့ၢ်ဝဲဒၣ် နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်န့ၣ်ကအိၣ်ဝဲ, ဒီးတနီၤန့ၣ် ချုးန့ၢ်ဝဲဒၣ် နံၣ်သးခုသ့ၣ်တဖၣ်န့ၣ်ကအိၣ်ဝဲဒၣ်စ့ၢ်ကီးန့ၣ်လီၤ. ပကသ့ၣ်နီၣ်ဒီးဆၢဂ့ၤဆၢဝါဘၣ်အီၤသ့ၣ်တဖၣ် လၢတၢ်ထုကဖၣ်န့ၣ်တက့ၢ်. ဒီးဒ်န့ၣ်အသိး တနံၤညါအံၤပသ့ၣ်ညါဘၣ်လီၤ. ပဖိမုၣ်ပ အပူၤဒ့မုၣ်သ့ၣ်တၢ်ဆူၣ် အဝဲပာ်တ့ၢ်ဝဲဒဲဟီၣ်ခိၣ် တနံၤညါအံၤန့ၣ် ဂီၤခီ 9 နၣ်ရံၣ် ပှၤကလဲၤ 9 နၣ်ရံၣ်န့ၣ် ပကဘါယွၤ မ့ၢ်ဝံၤဒီး ပှၤကလဲၤဆှၢက့ၤ အဒဲဟီၣ်ခိၣ်လၢတံၤသကိးဒဲဟီၣ်ခိၣ် တၢ်ခဲလၢာ်ကလဲၤသးလၢအဂ့ၢ်အဝီန့ၣ် ပလိၣ်ဘၣ်ကစၢ်သးဘိယွၤတၢ်မၤစၢၤစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးန့ၣ်လီၤ ဘူၣ်ဆီဆါ အဝဲတီရီၣ်ကဆီ လၢကါခိၣ် ဒီးလၢတၢ်ဆှၢကဆီပူၤစ့ၢ်ကီး ကပူၤဖျဲးဒီးတၢ်ကွၢ်ဟုၣ်ကွၢ်စူၣ် တၢ်တတတနါအကလုာ်ကလုာ်မံၤမံၤစ့ၢ်ကီးန့ၣ် ပလိၣ်ဘၣ်စ့ၢ်ကီးကစၢ်သးဘိယွၤတၢ်မၤစၢၤ အဃိပကသ့ၣ်နီၣ်ဒီးထုကဖၣ်အီၤလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးမုၢ်ဂီၤနၣ်ရံၣ်လီၤ ပစံးဘျုးဘၣ်က့ၤ ကစၢ်သးဘိယွၤဒိၣ်နီၢ်မးန့ၣ်လီၤ. မ့ၢ်လၢကစၢ်သးဘိယွၤအဘျုးတၢ်ဆိၣ်ဂ့ၤအဃိန့ၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်ဂ့ၤဘၣ်လီၤလီၤဆီဆီ လၢပကအိၣ်ဘၣ်လၢခီၣ်ထံးမဲာ်ညါလၢတၢ်သဘျ့, ဒီးတကးဒံးဘၣ် ပကနၢ်ဟူဘၣ်အကလုၢ်ကထါ, ဒီးတကးဒံးဘၣ် ပကဃ့ထီၣ်ကိးထီၣ်ဘၣ်တၢ်လၢအအိၣ်အဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး, ဒီးဒ်န့ၣ်အသိး ပစံးဘျုးဘၣ်စ့ၢ်ကီးပညါသရၣ်မုၣ် လၢအဝဲ ဟ့ၣ်ဂံၢ်ဟ့ၣ်ဘါပှၤ လၢကစၢ်သးဘိယွၤအကလုၢ်ကထါမ့ၢ်ဂ့ၤ, ဒီးခဲက ပဖုလၢကဆှၢပှၤလၢတၢ်ထုကဖၣ်မ့ၢ်ဂ့ၤ, ပစံးဘျုးဆိစ့ၢ်ကီးအီၤ, ဒီးခဲကစ့ၢ်ကီး ပသရၣ်ဒိၣ်သ့ၣ်တဖၣ်လၢ က့ၤပှၤလၢတၢ်ဆိၣ်ဂ့ၤစ့ၢ်ကီး ပစံးဘျုးဆိဘၣ်အဝဲသ့ၣ်တဖၣ်န့ၣ်လီၤ. အဆိန့ၣ် ပဝဲကိးဒံနီၢ်ဂၤဒဲး ပကရူၢ်သကိး ပဂီၤထၢၣ်သၢ ပမီထိၣ်လၢအဆိန့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်အဆိ ကဒိထုကဖၣ်ကွံာ်ယၤလၢဟီၣ်ခိၣ်လီၤ. နုာ်ထီၣ်လီၤယၤလၢယွၤမဲာ်ညါ မၤဘျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်မၤယၤနီၢ် န့ၣ်သိးကပူၤ တၢ်လ့ပစီ ယမူလၢတၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ်. ဘါထုကဖၣ်ယွၤ, အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံအီၤတက့ၢ်. နဘီနမုၢ်န့ၣ်မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်ကမၤအသးလၢဟီၣ်ခိၣ်ချၢစ့ၢ်ကီး ဖဲအဘၣ်နသးတက့ၢ်. ဒုးလဲၤနုာ်ပှၤလၢတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. ပစံးဘျုးနၤလၢပမုၢ်နံၤပဆၢကတီၢ်ဒိၣ်မး, ပၢ်ကစၢ်ယွၤဧၢ, တၢ်ဘျုးလီၤ. ဂ့ၤဒ်အံၤ ပမုၢ်နံၤပဆၢကတီၢ်လၢပအိၣ်မူအီၤခဲလၢာ်, ပအိၣ်လၢနတၢ်အံးကွၢ်ပၢဆှၢပှၤ, ဒီးပလဲၤခီဖျိဘၣ် ဟီၣ်ခိၣ်မုၢ်နံၤတၢ်နးတၢ်ဖှီၣ်တဖၣ်, ပှဲၤဒီးနဘျုးနတၢ်ဆိၣ်ဂ့ၤတၢ်ဘျုးလီၤ. တၢ်ဘျုးဒိၣ်ကတၢၢ်တမံၤ, မုၢ်တဂီၤအံၤလၢနခီၣ်ထံးမဲာ်ညါ, ပတီၢ်လီၤချံလီၤဘူၣ်ထီၣ်ဘါထီၣ်ဘၣ်နၤ, ဒိကနၣ်ဘၣ်နကလုၢ်ကထါတၢ်မ့ၢ်တၢ်တီ, ဘါထုကဖၣ်ဘၣ်လၢနအိၣ်အဃိဒီးတၢ်ဘျုးလီၤ. ပၢ်ကစၢ်ယွၤဧၢ, ပသ့ၣ်နီၣ်ဘါထုကဖၣ်က့ၤလၢတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်အဂီၢ်, ဂ့ၤဒ်အံၤ, ဆီထံသီတၢ်အိၣ်ဖှိၣ်ဖိတဖၣ်, ဃုာ်ဒီးယွၤပှၤဂီၢ်မုၢ်လၢအဘူၣ်သကိးဘါသကိး ယွၤပကစၢ်လၢ Zoom လၢထံကီၢ်အါဘ့ၣ်အပူၤ, ပၢ်ကစၢ်ယွၤဧၢ, သးကညီၤဆိၣ်ဂ့ၤဆိၣ်ဝါမၤစၢၤက့ၤအဝဲဒၣ်သ့ၣ်တဖၣ်တက့ၢ်. တနီၤန့ၣ်ဒီးကချုးန့ၢ်တၢ်အိၣ်ဖျဲၣ်ဆၢက့ၤ အဃိဒီးအမုၢ်နံၤအဆၢကတီၢ်ဆူညါ လၢကဘၣ်မူအါထီၣ် လၢသးအနံၣ်အါထီၣ်အပူၤန့ၣ် ဆှၢအဝဲဒၣ်သ့ၣ်တဖၣ် တဂၤလၢအလီၢ်အကျဲသနၢၣ်ဒၣ်ဝဲ, တနီၤကမ့ၢ်ဖိသၣ်, တနီၤကမ့ၢ်သးစၢ်, တနီၤကမ့ၢ်သးပှၢ် ဒ်အသးအနံၣ်အလါအသိး, အတၢ်ဖံးတၢ်မၤ အတၢ်မၤလိမၤဒိး အတၢ်ဒိၣ်ထီၣ်ထီထီၣ်ခဲလၢာ်, ကစၢ်ကဆိၣ်ဂ့ၤမၤပှဲၤက့ၤ အသးသမူတၢ်လိၣ်ဘၣ် လၢနီၢ်ခိနီၢ်ခီလီၤလီၤပှဲၤပှဲၤဒီးမူသးခုဘၣ် လၢနံၣ်အသီတနံၣ်ကိးဂၤဒဲး သးကညီၤဆိၣ်ဂ့ၤမၤစၢၤက့ၤန့ၣ်တက့ၢ်. ဒ်န့ၣ်အသိး ပှၤတနီၤနီၤကချုးန့ၢ် နံၣ်သးခုသ့ၣ်တဖၣ် ဒ်အဝဲသ့ၣ်အတၢ်တိာ်ပာ်ပညိၣ်ကွၢ်စိအသိး, တၢ်ဖျီအနံၣ်ပှဲၤထီၣ်ပှဲၤနံၣ်ပှဲၤနံၣ်, ဒ်န့ၣ်အသိး တၢ်စံးဘျုးစံးဖှိၣ်က့ၤကစၢ်ယွၤအမုၢ်နံၤအဆၢကတီၢ်တုၤဝဲ, အဝဲအံၤမ့ၢ်တၢ်သးခုလၢ နပှၤဂီၢ်မုၢ်တဖၣ်ဒိးန့ၢ်ဘၣ်ဝဲ. အဃိဒီးကစၢ်ဧၢ, နံၣ်အိၣ်လါအိၣ်နံၣ်သးခုမုၢ်နံၤတၢ်ဆၢကတီၢ်လၢအချုးန့ၢ်ဝဲပှဲၤဒီးတၢ်သးခုန့ၣ် လဲၤသဒၣ်အီၤတဂ့ၤ. အတၢ်သးခုအံၤကသးခုလၢကစၢ်အပူၤတဘိယူၢ်ဃီ လၢအမုၢ်နံၤအဆၢကတီၢ်ဒၣ်ဝဲ, ဒီးမုၢ်နံၤဆၢကတီၢ်လၢအတၢ်ဘၣ်ယိၣ်ဘၣ်ဘှီမ့ၢ်အိၣ်ဒီး ကပာ်ထီၣ်ဝဲလၢနလိၤ, ကဘါထုကဖၣ်တထံၣ်ဃီ, ဒ်သိးဒီး သးသမူအတၢ်ကိၢ်တၢ်ဂီၤ, တၢ်ဘၣ်ကွၢ်ဆၢၣ်မဲာ်လၢအအိၣ်ထီၣ်တမံၤလၢ်လၢ် ဒီးအသးကစဲဘူးဒီးနၤ, ဒီးနကမၤပူၤမၤဖျဲးအီၤ လၢအတၢ်ကိၢ်တၢ်ဂီၤကိးဂၤဒဲးဒီး အတၢ်သးခုအံၤန့ၣ် ကမ့ၢ်တပယူာ်ဃီလၢနခီၣ်ထံးမဲာ်ညါ, သးကညီၤဆိၣ်ဂ့ၤမၤစၢၤက့ၤန့ၣ်တက့ၢ်. ဒ်န့ၣ်အသိးအိၣ်စ့ၢ်ကီးဒီးတၢ်လုၢ်အီၣ်နီၢ်ခိသးသမူတၢ်ဖံးတၢ်မၤ ပၢ်ကစၢ်ယွၤဧၢ, လဲၤသဒၣ်အဝဲဒၣ်သ့ၣ်တဖၣ်တဂ့ၤ. လၢမုၢ်နံၤဆၢကတီၢ်ဒ်သိးဒီးနီၢ်ခိနီၢ်ခီ ကအီၣ်ကုၢ်အီပှဲၤကူဂ့ၤသီၣ်ဝါ အိၣ်မုာ်အိၣ်ဂ့ၤဘၣ်, ဟ့ၣ်လီၤမၤဘူၣ်မၤတီၢ်သူၣ်ကညီၤသးကညီၤတၢ်ခဲလၢာ်ခဲဆ့, ဒ်သိးဒီးမၤလၢပှဲၤ နတၢ်မၤလိာ်မၤလီၤသ့ၣ်တဖၣ် ကလၢထီၣ်ပှဲၤထီၣ်ဝဲအဂီၢ်, ဆိၣ်ဂ့ၤဆိၣ်ဝါက့ၤအဝဲသ့ၣ်လၢတၢ်လုၢ်အီၣ်နီၢ်ခိသးသမူတၢ်ဖံးတၢ်မၤ, တနီၤန့ၣ်ဒီးကမ့ၢ်လၢကူလဲၣ်မၤကၤ, တနီၤန့ၣ်ဒီးကမ့ၢ်လၢ သ့ၣ်ကျါဝၣ်ကျါ, ကသ့ၣ်ကျါကဆီကျါ, တနီၤန့ၣ်ဒီးကမ့ၢ်စ့ၢ်ကီးလၢ တၢ်ထူစံၣ်မၤဝဲ, တနီၤန့ၣ်ဒီးကမ့ၢ်လၢကရၢၢ်တၤသၣ်အလီၢ် သဲကျီမီကျီ, ကရံၣ်ကျီ, တနီၤန့ၣ်ဒီးကမ့ၢ်လၢတၢ်ဖဲခုဖဲသံ, တနီၤန့ၣ်ဒီးကမ့ၢ်စ့ၢ်ကီးဝဲဒၣ်လၢ တၢ်မၤမုၢ်ဆ့ၣ်အီၣ်မုၢ်ဂီၤ အဃိဒီးကစၢ်သးဘိယွၤဧၢ, လဲၤသဒၣ်အဝဲသ့ၣ်တဖၣ်နီတဂၤတဂ့ၤ, အိၣ်ဒီးအီၤလၢတၢ်ဖံးတၢ်မၤအကတီၢ်, ဒ်သိးဒီးကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ, ဖံးတၢ်မၤတၢ်သူၣ်ခုသးခု, ဒိးန့ၢ်စ့ၢ်ကီးတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢတၢ်အီၣ်ကုၢ်အီပှဲၤဒိၣ်ထီၣ်ထီထီၣ်ထူးထီၣ်တီၤထီၣ်, ဟ့ၣ်သးကညီၤမၤဘူၣ်မၤတီၢ် ဒ်အလီၢ်အိၣ်ဝဲအသိး, ပာ်ဖှိၣ်ဘၣ်အတၢ်စုလီၢ်ခီၣ်ခိၣ်လၢမူခိၣ်အဘီအမုၢ် ဒ်သိးဒီးအသးသမူကအိၣ်ဖဲန့ၣ်ကိးဂၤဒဲး, သးကညီၤဆိၣ်ဂ့ၤမၤစၢၤက့ၤစ့ၢ်ကီးန့ၣ်တက့ၢ်. ပၢ်ကစၢ်ယွၤဧၢ, ဒ်န့ၣ်အသိး အိၣ်စ့ၢ်ကီးဒီးပှၤဆူးပှၤဆါသ့ၣ်တဖၣ်, ဒီးတၢ်ဆူးတၢ်ဆါသ့ၣ်တဖၣ်န့ၣ်ဒီး အိၣ်ဝဲဒၣ် 99 ကလုာ် လၢ တၢ်ကူစါယါဘျါအကျိၤအကျဲန့ၣ် ပာ်ဖျါဝဲဒ်န့ၣ်, ဘၣ်ဆၣ်ဒီးဒ်လဲၣ်ဒ်လဲၣ် ပသးအိၣ်ယၢၤထီၣ်ဖးထီၣ်တၢ်ဆူးတၢ်ဆါလၢအက့အကွဲး ဒ်အမ့ၢ် လိၤတဂ့ၤတၢ်ဆူးတၢ်ဆါ, ဒီးဒ်န့ၣ်အသိး cancer တၢ်ဆူးတၢ်ဆါ, ဒီးဆံၣ်ဆၢတၢ်ဆူးတၢ်ဆါ, သွံၣ်ဆၢတၢ်ဆူးတၢ်ဆါ, ပှၤတဂၤလၢ်လၢ်လၢ ဘၣ်ကွၢ်ဆၢၣ်မဲာ်န့ၣ် ကစၢ်ဧၢ, လဲၤသဒၣ်အီၤတဂ့ၤ, ဟ့ၣ်လီၤအီၤလၢ နတၢ်ဆိၣ်ဂ့ၤဆိၣ်ဝါ, ဒ်အသံခွဲးကတီၤအသး အီကသံၣ်ကသီအဂီၢ်, မ်အသုတကဲတၢ်ကလီတဂ့ၤ. လၢကစၢ်ယ့ၣ်ၡူးခရံာ်အစိကမီၤ အမံၤစီဆှံဒၣ်ဝဲအဃိန့ၣ်, ကအိၣ်ဆူၣ်အိၣ်ချ့ထီၣ်ကိးဂၤဒဲး, ဒီးကဲထီၣ်ဘၣ်ပှၤအုၣ်အသးလၢနဂီၢ်, ဒ်သိးဒီး ကမူဘၣ်လၢတၢ်ဘါထုကဖၣ်လၢနအိၣ်သပှၢ်ကတၢၢ်, သးကညီၤဆိၣ်ဂ့ၤမၤစၢၤက့ၤစ့ၢ်ကီးန့ၣ်တက့ၢ်. ဒီးတၢ်ဆူးတၢ်ဆါအဂုၤအဂၤ ဘၣ်တမုၢ်ခိၣ်ဆါ, ဒီးဒ်န့ၣ်အသိး တၢ်ဆူးတၢ်ဆါလၢပယၢၤထီၣ်ဖးထီၣ်အမံၤတဘၣ် တမုၢ်တလၤ, ဆိးက့ဆါဘီ, လီၤညွံးလီၤဘဲ, ဂံၢ်စၢ်ဘါစၢ်သ့ၣ်တဖၣ် လဲၤသဒၣ်နီတဂၤတဂ့ၤ, လၢနတၢ်အဲၣ်တၢ်သးကညီၤန့ၣ် မၤဘျါက့ၤဝဲဒၣ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ပၢ်ကစၢ်ယွၤဧၢ, ဒ်န့ၣ်အသိးအိၣ်စ့ၢ်ကီးဒီး တၢ်သးခုကစီၣ်တၢ်ဖံးတၢ်မၤလၢတၢ်အိၣ်ဖှိၣ်အပူၤ, အိၣ်ဒီးတၢ်သးခုကစီၣ်တၢ်ဖံးတၢ်မၤလၢဟီၣ်ကဝီၤအပူၤ, အိၣ်ဒီးတၢ်သးခုကစီၣ်တၢ်ဖံးတၢ်မၤလၢကီၢ်အပူၤ, အိၣ်ဒီးတၢ်သးခုကစီၣ်တၢ်ဖံးတၢ်မၤလၢဟီၣ်ခိၣ်ဒီဖျၢၣ်, အဃိဒီးကစၢ်ဧၢ, ဆိၣ်ဂ့ၤဆိၣ်ဝါက့ၤ တၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဂၤဒဲး အဝဲဒၣ်သ့ၣ်တဖၣ်ကိးဂၤဒဲး ကဂုာ်ဆံးန့ၢ်တၢ်ဆိၣ်ဂ့ၤဆိၣ်ဝါ ဒ်ကစၢ်အကလုၢ်ကထါတၢ်မ့ၢ်တၢ်တီအိၣ်ဝဲအသိး, မၤယွၤသုကစၢ်တၢ်တက့ၢ်. ယကဆိၣ်ဂ့ၤသုကိၣ်ဒီးသုထံ, ဒီးယကဟံးထီၣ်ကွံာ်တၢ်ဆူးတၢ်ဆါလၢနကျါန့ၣ်, တၢ်ဆိၣ်ဂ့ၤဆိၣ်ဝါလၢအမၤတၢ်သးခုကစီၣ်န့ၣ် ကစၢ်ကဟ့ၣ်လီၤအီၤစ့ၢ်ကီးလၢတၢ်အီၣ်ကုၢ်အီပှဲၤ, ဟံးထီၣ်ကွံာ်တၢ်ဆူးတၢ်ဆါလၢအသိးအကျါကိးဂၤဒဲးကိးဒူၣ်ဒဲး, လၢအဝဲသ့ၣ်သ့မၤတၢ်သးခုကစီၣ်တၢ်ဖံးတၢ်မၤလၢတၢ်အိၣ်ဖှိၣ်အပူၤ, လၢကဝီၤပူၤ လၢကီၢ်ပူၤ ဒီးလၢဟီၣ်ခိၣ်ဒီဖျၢၣ်ဒၣ်လဲာ်, သးကညီၤဆိၣ်ဂ့ၤမၤစၢၤက့ၤန့ၣ်တက့ၢ်. ဒီးဒ်န့ၣ်အသိးလၢမၤတၢ်သးခုကစီၣ်အဃိန့ၣ် အိၣ်စ့ၢ်ကီးဒီးနတၢ်အၢၣ်လီၤ, လၢအဝဲသ့ၣ်အမံၤကဆဲးလီၤအသးလၢမူခိၣ်အဘီအမုၢ်, အဃိဒီး မ်အပျဲၢ်အဘီၣ်ပှၤလၢအစူၢ်က့ၤနာ်က့ၤနၤကိးဂၤဒဲး ကဂုာ်မၤနတၢ်ဖံးတၢ်မၤ, တုၤလၢအမံၤအိၣ်ကွဲးလီၤအသးလၢမူခိၣ်ဘီမုၢ်လံာ်မူအပူၤ, ကိးဂၤဒဲးသးကညီၤဆိၣ်ဂ့ၤမၤစၢၤက့ၤစ့ၢ်ကီးန့ၣ်တက့ၢ်. ပၢ်ကစၢ်ယွၤဧၢ, ပဘါထုကဖၣ်လၢနအိၣ်, ပယၢၤထီၣ်ဖးထီၣ်က့ၤ ပှၤတဂၤဘၣ်တဂၤ အမံၤတလၢာ်တစီဘၣ်, ဒီးပယၢၤထီၣ်ဖးထီၣ်အဝဲသ့ၣ်တၢ်ကွၢ်ဆၢၣ်မဲာ်အဂ့ၢ်အကျိၤတသ့ခဲလၢာ်ဘၣ်, ပနၢ်ပၢၢ်အီၤတတုာ်ဘၣ်. မ့မ့ၢ်နဲဒၣ်အံၤ နမ့ၢ်ကစၢ်လၢတ့လီၤပာ်လီၤအီၤဒီးသ့ၣ်ညါ, အဝဲသ့ၣ်အတၢ်ကီတၢ်ခဲ အတၢ်ဆူးတၢ်ဆါ တၢ်လဲၤခီဖျိကွၢ်ဆၢၣ်မဲာ်, အဃိဒီးကစၢ်ဧၢ, တၢ်သ့ၣ်တဖၣ်အံၤခဲလၢာ်ကဟုဘံၣ်ကယာ်ဘၢက့ၤအီၤ, ဒီးအံးက့ၤကွၢ်က့ၤအီၤ လၢမုၢ်နံၤဆၢကတီၢ်, ဃုာ်ဒီးပဝဲနပှၤဂီၢ်မုၢ်ကိးဂၤဒဲး ပကမူဘၣ်လၢ နတၢ်စိတၢ်ကမီၤဒီးနတၢ်အံးကွၢ်ပၢဆှၢဆိၣ်ဂ့ၤဆိၣ်ဝါက့ၤစ့ၢ်ကီးပှၤန့ၣ်တက့ၢ်. မုၢ်တနံၤအတၢ်အိၣ်မူ ပဟ့ၣ်လီၤအးလီၤပဆၢပကတီၢ်လၢနစုပူၤလီၤ. ဆှၢပှၤလၢနမ့ၢ်ပှၤဖိ, ဒီးဆိၣ်ဂ့ၤက့ၤပှၤလၢနတၢ်သးကညီၤစ့ၢ်ကီးတက့ၢ်. တနံၤညါအံၤ ပအိၣ်ဒီးတၢ်ဖံးတၢ်မၤဖးဒိၣ် လၢအမ့ၢ်ပဖိဒိၣ်မုၣ်တဂၤ, အဝဲဒၣ်ပာ်လီၤတဲာ်ကွံာ်ဒဲဟီၣ်ခိၣ်လၢဟီၣ်ခိၣ်အမဲာ်ဖံးခိၣ်, ပမူပဒါအိၣ်ဝဲ လၢပဘၣ်လဲၤဟ့ၣ်လီၤအးလီၤက့ၤ အနီၢ်ခိလၢအမ့ၢ်တံၤသကိးဟီၣ်ခိၣ်, အဃိဒီးကစၢ်ဧၢ, တနံၤညါအံၤအိၣ်ဒီးပှၤတက့ၢ်. ဆှၢပှၤတက့ၢ်. လၢတၢ်ရဲၣ်တၢ်ကျဲၤကိးမံၤဒဲး ကဘၣ်ဂံၢ်ဘၣ်ဂီၤဘၣ်လီၢ်ဘၣ်စးဝဲ, ဒီးဒ်န့ၣ်အသိး ပတၢ်လဲၤတၢ်က့ၤ ထွဲထီၣ်ခီၣ်စ့ၢ်ကီး ကစၢ်ကအံးကွၢ်ပၢဆှၢက့ၤပှၤ, ပူၤဖျဲးဒီးတၢ်တတဲာ်တနါပာ်ဒ့ၣ်ပာ်ကမၣ်ခဲလၢာ်ခဲဆ့, သးကညီၤဆိၣ်ဂ့ၤမၤစၢၤက့ၤန့ၣ်တက့ၢ်. ပၢ်ကစၢ်ယွၤဧၢ, အဒိၣ်ကတၢၢ် ပထံဖိကီၢ်ဖိ ဒီးပပှၤဂီၢ်မုၢ် လၢဘၣ်ကွၢ်ဆၢၣ်မဲာ် တၢ်ဒုးတၢ်ယၤ တၢ်လၢအမၤအသးခဲလၢာ်ခဲဆ့, ကစၢ်ကအံးကွၢ်ပၢဆှၢက့ၤ လၢတၢ်လဲၤတၢ်က့ၤ တၢ်အိၣ်တၢ်ဆိး တၢ်အီၣ်တၢ်အီ တၢ်သုတပာ်ဒ့ၣ်ပာ်ကမၣ်အီၤ လၢတၢ်လဲၤတၢ်က့ၤတၢ်ဖံးတၢ်မၤအဃိ နီတဂၤတဂ့ၤ, မ့မ့ၢ်လၢကစၢ်တၢ်အဲၣ်တၢ်သးကညီၤအဃိဒီး ကယဲၢ်မ့ၢ် တၢ်ဖံးတၢ်မၤတၢ်လဲၤတၢ်က့ၤန့ၣ် ပှၤလၢအပာ်လီၤအသး လၢအိၣ်မူအိၣ်ဒါကိးဂၤဒဲး ကအိၣ်ဒီးတၢ်နၢ်ပၢၢ်အဝဲသ့ၣ်, ဒီးဟ့ၣ်အဝဲသ့ၣ်အခွဲး, ဟ့ၣ်တၢ်ပျဲ ဘၣ်လီၢ်ဘၣ်စးခဲလၢာ် လၢမုၢ်တနံၤတၢ်အိၣ်မူ, သးကညီၤဆိၣ်ဂ့ၤမၤစၢၤက့ၤန့ၣ်တက့ၢ်. ပၢ်ကစၢ်ယွၤဧၢ, ပဘါထုကဖၣ်လၢနအိၣ်, ပမ့ၢ်နဖိဂံၢ်စၢ်သ့ၣ်တဖၣ်လီၤ. ကယဲၢ်မ့ၢ်ပတၢ်ဂံၢ်စၢ်တလၢတပှဲၤကိးမံၤဒဲး လၢအအိၣ်ဖျါလၢနခီၣ်ထံးမဲာ်ညါ, ပျၢ်သးကညီၤန့ၢ်ပှၤ, ဒိကနၣ်ပှၤလၢပတၢ်ဘါထုကဖၣ်, လၢနတၢ်အဲၣ်တၢ်သးကညီၤ, ဟ့ၣ်လီၤပှၤတၢ်ဆိၣ်ဂ့ၤလၢလၢလီၢ်လီၢ်ကိးနၣ်ရံၣ်ဒဲး, ဖဲဒၣ်ဘၣ်နသးထဲလၢပကစၢ်ယ့ၣ်ၡူးခရံာ်မံၤ ပဃ့နၤတၢ်ဆိၣ်ဂ့ၤပပၢ်ကစၢ်ယွၤဧၢ, အၤမ့ၣ်. မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤပှၤလၢမုၢ်ဆါနံၤတက့ၢ်. ပျၢ်လၢ်ပကမၣ် ဒ်ပျၢ်ပှၤကမၣ် သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ, မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်တၢ်စိၤစိၤဃၣ်ဃၣ်လီၤ. အၤမ့ၣ်. လၢနပတၢ် ပဆၢဟဲ ပတၢ်အိၣ်ဆိး အလီၢ်လၢပျၢၤ တၢ်ဒိးစီ ပတၢ်မူလ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, လၢဒုးလၢဒုးပှဲၤဝဲဒၣ်ခီဖျိလၢဖိခွါခရံာ်ကစၢ်သးဘိအံၤန့ၣ်, ခီဖျိလၢတနံၤအံၤပအိၣ်လၢကစၢ်ခရံာ်အပူၤ, ဒီးအဝဲဒၣ်အိၣ်လၢပပူၤ, ခီဖျိလၢကတိၤတၢ်ဒီးပှၤ လၢတၢ်ကီတၢ်ခဲအဆၢကတီၢ်ဒၣ်လဲာ်, ကစၢ်ယွၤမၤတၢ်သ့လၢပှၤလၢအထုကဖၣ်တၢ်သ့ၣ်တဖၣ်အံၤအသိးန့ၣ်, တနံၤအံၤကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါ လၢဟံၣ်လၢဃီ လၢတၢ်ဆါဟံၣ်ဒၢး လၢဘၣ်သုးလီၢ်သုးကျဲသ့ၣ်တဖၣ်အဂီၢ်စ့ၢ်ကီး, ယွၤအတၢ်လၢတၢ်ပှဲၤကလီၤဘၣ်လၢတနံၤအံၤကစၢ်ဖိမုၣ်ဖိခွါလၢချုးန့ၢ်နံၤအိၣ်ဖျဲၣ်ဆၢက့ၤဃုာ်ဒီးဒူၣ်ဖိထၢဖိသ့ၣ်တဖၣ်, တနံၤအံၤကစၢ်ဖိမုၣ်ဖိခွါလၢအိၣ်လၢကစၢ်ခီၣ်ထံးမဲာ်ညါလၢထံလီၢ်ကီၢ်ပူၤထံဂၤကီၢ်ဂၤ, ဒူၣ်ဖိထၢဖိလၢဘၣ်ထွဲဒီးအဝဲသ့ၣ်တဖၣ် စံးထံၣ်န့ၢ်တၢ်ဖံးတၢ်မၤခဲလၢာ်, လီၤဆီဒၣ်တၢ် ပဒီပုၢ်ခွါစီၤဆါလၢတနံၤအံၤဆှၢထီၣ်ကဆီ တၢ်လဲၤတၢ်က့ၤတၢ်ဘၣ်လီၤဘၣ်စးကမၤအသး, ဃုာ်ဒီးတနံၤအံၤဖိမုၣ် သ့ၣ်တၢ်ဆှုၣ်လၢတၢ်ပာ်လီၤက့ၤဒဲဟီၣ်ခိၣ်တၢ်ဘူၣ်တၢ်ဘါ ဒီးတနံၤအံၤ ကစၢ်ဖိမုၣ်ဖိခွါ ယွၤပှၤဒိးဖှူသးသ့ၣ်တဖၣ်လၢဟဲဒီးဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါ, ဃုာ်ဒီးပဝဲယွၤအပှၤကလုာ်လၢအိၣ်လၢသရိာ်စိမိပူၤ, အိၣ်လၢ Zoom meeting ပူၤ Facebook Live Stream YouTube ကိးဒံနီၢ်ဂၤဒဲး တနံၤအံၤလၢစးထီၣ်မုၢ်နံၤ ဒီးလဲၤတၢ်ဒီးကစၢ်ယွၤသ့ၣ်တဖၣ်အဂီၢ်မ့ၢ်ဂ့ၤ, ဒီပုၢ်ဝဲၢ်သ့ၣ်တဖၣ်လၢလဲၤတ့ၢ်တၢ်ဒီတနံၤဒီး ချုးန့ၢ်ဟါဆၢကတီၢ်ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢၤဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးဒိၣ်မး, တၢ်ဘျုးကိးဂၤဒဲး, ကိးတုၤလၢဖံဖံပှဲၤဖီထံဒီး တၢ်ဘျုး